လၢအံၤ လၢအံၤ လၢအံၤ, တဂီၤညါအံၤ, တဟါအံၤမ့ၢ်တလဲၤဧါ, လၢခီမ့ၢ်တလဲၤယလၢ်, တလဲၤခါ တလဲၤခါ, လၢဆီညါ, ဆီညါ ဆီညါ ဆီညါ, ဆီညါဒီးအလူတံၢ်, နွဲၣ်တံၢ်ဃာ်တၢ်ခါ, ယကွၢ်ဖိန့ၣ်ဘၣ်မ့ၢ်နွဲၣ်တံၢ် လၢအံၤနၤ, အိၣ်တယံၤဖးန့ၣ် အိၣ်တယံၤဖးန့ၣ် မၤမၤလၢ်ဝဲ, အိၣ်တယံၤအံၤ, ဒီးမၤမၤလီၤ ဟံၣ်ကိးဖျၢၣ်ဒဲးလီၤ, လၢယဟံၣ်ဂၤမ့ၢ်ကလဲၤဝဲယၤတဘျီ, ကိၢ်လူၤလံ, အိၣ်ယံၤကိၢ်လူၤလံ, ကိၢ်လူၤသၢဂၤဒံးဘၣ်ယၤဘၣ်ပူၤ, လဲၤခီ လဲၤခီ, လဲၤခီနၤဧၢ, ကသူဆၢ ကသူဆၢ, ပှၤတဲသးအိၣ်ခိးယၤဖးယံၤ, ပှၤဒိတၢ်ဂီၤအိၣ်နီၣ်ထံၣ်လၢၤဘၣ်ဒီးတၢ်, ပှၤဒိလၢဒိဘၣ်, တၢ်ကြၢးခါအိၣ်လၢလီၢ်ခံဂီၤမးနီၤ, ကနၣ်ဒီး, တၢ်လိၣ်ဖီလၢကနၣ်ဒီး, ဝဲဒၣ်မဲာ်တဲးလဲးဒုးလိၣ်လၢအီၣ်ကဲနီၤ, ပှၤလၢအီၣ်မဲာ်တဲးလဲးဝံၣ်ဒီးအီၣ်လီၤ, ပှၤအီၣ်မဲာ်တဲးလဲးအိၣ်ဒၣ်အံၣ်စရ့လးလီၤမး, ဝဲန့ၣ်အံၣ်စရ့လးဝဲအီၣ်မဲာ်တဲးလဲးဘၣ်, အ့ၣ်ခါဒီးပီၢ်တၢ်တပၢၤဒီး ပီၢ်လီၤအီၣ်လီၤအီၣ်, ဘၣ်အီၣ်မီသ့နံၤညါဒီး, အီၣ်စၢ်ဝါထံၣ်, ပှၤဖီခါအံၤ တဝဲညါ, ချ့ညါ, မၤဒီး, အီၣ်ဒီးချ့ဒုးမၤတ့ၢ်, ပယီၤ ပယီၤ ပတြၢၤကဒီးဘၣ်, တဒၢဘဲကၢ ဘဲကၢ တၢ်ခါအံၤ ယဂီၢ်လီၤကၢ်, ဆီဒံၣ်ဆီဖိယဲ, တၢ်ခါန့ၣ်ပှၤချီဆီဒံၣ်ဧါ, တၢ်ခါအံၤ ထံထံဝံၣ်ဘၣ်ဝဲဒၣ်, လဲၤဟီဒီး, သုးခိၣ်ကျၢၢ်ဒိၣ်စိဟဲတုၤခါအံၤဒီး, တၢ်ဂိၢ်ဧါ, ကလံၤဟဲနီၤ, မၤမၤတတလီၤဧါ, ဟဲခိၣ် ဟဲခိၣ်လံ ဟဲခိၣ်လံ, ဘၣ်နီတမံၤ, သုခံဂၤန့ၣ် သုတဲလီၤသးတၢ်သ့လီၤ. ပၢၢ်တၢ်အိၣ်ဆူၣ်အိၣ်ချ့ဒီး စံးဘျုးဘၣ်စ့ၢ်ကီးဒီးယနီၢ်ယကၠီသ့ၣ်ကိးဒံနီၢ်ဂၤဒဲးနီၤ လၢယနီၢ်ဒိၣ်မံၤ ယကၠီဒိၣ်မံၤ ဝံၤဒီးဖးဒါယနီၢ်ဖိလၢ လၢပဟဲအိၣ်မး တၢ်ဆိၣ်ဂ့ၤလီၤနီၤ ပဝဲပှၤဟဲအိၣ်ဘၣ်ဒီး ပှၤဘၣ်အိၣ်လၢ apartment မ့မ့ၢ်ပဝဲ ယမိၢ်ဒီးယၤဒီး ယဒ့ဖိသ့ၣ်န့ၣ် ယအိၣ်ဘၣ်လၢ ပအိၣ်ဘၣ်လၢဟံၣ်ပူၤထီဘိ ပတဘၣ်အိၣ်လၢ apartment ဒီး ပတဘၣ်ကိၢ်ဘၣ်ဂီၤစ့ၢ်ကီးလၢ ဘၣ်လီၤဟံၣ်လဲဃီလဲဘၣ်ဒီး ယနီၢ်ယကၠီသ့ၣ်တဖၣ်မၤစၢၤပှၤထီဘိအဃိစံးဘျုးအဝဲသ့ၣ် ဘါယွၤလၢတၢ်ရ့ဖိထီၣ်ဟံၣ်သီ ထုကဖၣ်ဒီးအဟံၣ်ဖိဃီဖိ, တဲဒၣ်ဘါထုကဖၣ်ဒီးအဟံၣ်ဖိဃီဖိ, အဃိသတးန့ၣ် ခီဖျိလၢအဝဲဒၣ် အဝဲအဟံၣ်ဖိဃီဖိန့ၣ် မၤဘူၣ်တၢ်အဲၣ်ပှၤဖှီၣ်ဖိယာ်ဖိဒီး ဘါထုကဖၣ်ဒီးအဟံၣ်ဖိဃီဖိအဃိသတးန့ၣ် အဝဲဒၣ် ကစၢ်ယွၤနၢ်ဟူအတၢ်ထုကဖၣ်, ဒီးကစၢ်ယွၤနၢ်ဟူအတၢ်သးကညီၤ, ဒီးအတၢ်ထုကဖၣ်သ့ၣ်တဖၣ်န့ၣ် အတုၤထီၣ်ဘၣ်ဆူကစၢ်ယွၤအအိၣ်န့ၣ် လံာ်စီဆှံပာ်ဖျါစ့ၢ်ကီးဝဲဒၣ်န့ၣ်လီၤ. တၢ်ဘါ ဒီးတၢ်ဘျုးစံးဆှၢဒီးစံးဘျုးစ့ၢ်ကီးဒီး သရၣ်မုၣ် ဒီးသူၣ်ဖှံသးညီကိးဒံနီၢ်ဂၤဒဲး ပှၤကိးဒံနီၢ်ဂၤဒဲးလၢယကွဲဒီးပၢ်လုၢ်ပၢ်ပှ့ၤတၢ်ကွဲဒီးဟဲဒီးဟဲဝဲကိးဒံနီၢ်ဂၤဒဲးအဃိ စံးဘျုးစံးဖှိၣ်ကိးဒံနီၢ်ဂၤဒဲး လၢတနံၤညါအံၤ ဒီး ပှၤဘါယွၤမ့ၢ်ဝံၤဒီး မ်သုတသံနီၢ်ဂၤတဂ့ၤနီၤ ပကအီသကိးတၢ်ကိးဒံနီၢ်ဂၤဒဲး ဒီးပစံးဘျုးစ့ၢ်ကီးဒီးပှၤ ပမုၢ်ဂၤဖါတံၢ်လၢဖီတၢ်ဟဲဖီစံးယၤမၤစံးယၤကိးဒံနီၢ်ဂၤဒဲးနီၤ. ပဟဲဝဲယၤဝံၤဒီး မ်သုပတသံဒံးတဂ့ၤနီၤ ပကအီသကိးတၢ်လီၤ. အဝဲဒၣ်စံးဘျုးစ့ၢ်ကီး ပမ့ၢ်ကွၢ်လၢတၢ်ဘူၣ်တၢ်ဘါ မ့ၢ်ဝဲန့ၣ် လၢပဒူၣ်ဖိထၢဖိသ့ၣ်တဖၣ်န့ၣ် ယၤမ့ၢ်ဂ့ၤ တၢ်လၢနၤသ့ၣ်ဟံၣ်ဖိဃီဖိမ့ၢ်ဂ့ၤန့ၣ် ပကဘါယွၤလီၤန့ၣ် ပှၤလၢအသူၣ်ကိၢ်သးကိၢ်ကတၢၢ်န့ၣ် မ့ၢ်ဝဲပမိၢ် ပမိၢ်တဂၤန့ၣ် အဝဲဒၣ် စံးဘျုး မၤလၤကပီၤကစၢ်ယွၤ မ့ၢ်ဝံၤဒီးလၢဖုသရၣ်မုၣ်စးထီၣ် ပဆိၣ်ဂ့ၤ ပဆိၣ်ဂ့ၤတၢ်အီၣ်မး ဒ်သိး မုၢ်ဂီၤလံ သုတလီၤန့ၣ် ထုကဖၣ်ယၤဒီးနၤတဂ့ၤ, ဒုးအိၣ်ဆိးယၤလၢနန့ၣ် သးစီဆှံန့ၣ် လူလီၤလၢယလိၤတက့ၢ်. ဒုးအိၣ်ဆိးယၤလၢနပူၤန့ၣ် ဟံးဃာ်ယၤကျၢၤကျၢၤတက့ၢ်. တၢ်အီၣ်တၢ်အီန့ၣ်လီၤ. ကစၢ်စီဆှံယွၤအိၣ်လၢမူခိၣ် တၢ်အီၣ်တၢ်အီအံၤ မ့ၢ်ဒ်သိးပနီၢ်ခိကမူအဂီၢ်, ဒီးကကဲထီၣ်နီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဂီၢ်န့ၣ်လီၤ. ဆိၣ်ဂ့ၤဘၣ်တၢ်အီၣ်တၢ်အီသ့ၣ်တဖၣ်အံၤန့ၣ်တက့ၢ်. ဟံၣ်ဖိဃီဖိလၢကတဲာ်ကတီၤတၢ်အီၣ်တၢ်အီသ့ၣ်တဖၣ်မ့ၢ်ယၤစ့ၢ်ကီး, ကစၢ်သးဘိစီဆှံယွၤ, အဝဲသ့ၣ်တဖၣ်ကဘၣ်ဘျုးဘၣ်ဖှိၣ်လၢကစၢ်သးဘိယွၤအါထီၣ်, ကစၢ်ကဟ့ၣ်အါထီၣ်တၢ်လၢအလၢာ်သ့ၣ်တဖၣ်အံၤ, ကစၢ်ဧၢ, ဒီပုၢ်ဝဲၢ်သ့ၣ် ဘါယွၤဝံၤလံ သ့ၣ်ညါဝဲလၢကဘၣ်တံၢ်လီၤမၤဖးထီလီၤ. ဝံၤလံဝဲပကအီၣ်လီၤ သ့ၣ်ညါဘၣ်အီၣ်လီၤဘၣ်အီၣ်လီၤ. ဟဲလီၤလံ ဟဲလီၤလံ ဒီပုၢ်ဝဲၢ်သ့ၣ်ဧၢ, တၢ်အီၣ် တၢ်အီၣ် ဒီးသ့ၣ်ညါ ဒီး အီၣ်လံ အီၣ်လံ ဒီးနဲနဖီၣ်စုဖျီၣ်တဂၤလီၤ, ဝဲပစုဖျီၣ်တပၣ်မး, ဒီးပန့ၢ်ဝဲသ့ၣ်နမ့ၢ်ဟ့ၣ်ပှၤ, ဟဲလီၤလံ တၢ်အီၣ်ဟဲလီၤလံ, ဝဲဒၣ် ပကဲထိၣ်ဂီၤခိၣ်လီၤ အိၣ်ခိးအီၣ်လဲၤလဲၤလီၤ. နမ့ၢ်အဲၣ်ဒိးအဘီၣ်န့ၣ်မး နၢ်ဟူဧါ, နမ့ၢ်အဲၣ်ဒိးအဘီၣ်န့ၣ် တၢ်လၢပဲဘီၣ်န့ၣ် အဖီခိၣ်န့ၣ်ဘၣ်ပာ်ဃၢတၢ်မး, ဘၣ်ပာ်ဒီးအဖီခိၣ်မ့ၢ်ဃၢမး, တၢ်န့ၣ်မး အဝဲသ့ၣ်န့ၣ် အဝဲထီၣ်ဝဲန့ၣ် ထီၣ်ဝဲသ့ၣ်မး အခိၣ်သးပှၤလီၤဝဲန့ၣ်, ဒီးစုဖျီၣ် ဆိသးပှၤလၢဟံးစုဖျီၣ်, ပှၤလၢဟံးစုဖျီၣ်ဆ့ၣ်နီၤ, ဟ့ၣ်လီၤမံၤလဲၣ်, ဟ့ၣ်လီၤ ကဲ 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 ဟါ, အီၣ်သု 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 အီၣ်သု, ပကကွၢ်သုအီၣ်ဒီးသုတအီၣ်နီတဘျီလၢပဒိတၢ်တၢ်ပှၤတအီၣ်နီတဂၤဒီး, သရၣ်မုၣ်ဘဲဘဲဝဲ, အီ စုဖျီၣ်အိၣ်လဲၤလီၤမး, မ့ၢ်တလဲၤညါပာ်မ့ၢ်ယံၤနီၤ, ခဲကကလၢာ်, အီၣ်လံဒီပုၢ်ဝဲၢ်သ့ၣ်, သ့ၣ်ညါဒုး, တၢ်အီၣ်တၢ်အီဒုးအိၣ်ကလုာ်လုာ်မျိုးမျိုးလီၤ, အီၣ်ကကးလီၤ. အီၣ်လံ အီၣ်လံ အီၣ်လံ. တၢ်ရ့ၣ်ပှၤအိၣ်ခိးဖးယံာ်လံ တၢ်ရ့ၣ်ဝဲဒုး, ကူၣ်နီၤ အီၣ်ယကူၣ်နီၤ. ဒီပုၢ်ဝဲၢ်သ့ၣ် တ့ၢ်ညါဒီးလီၤဘူးလံ, ပှၤကညီဖိလီၤဘူးထီၣ်လံ, ဒီးပကးဘျီလီၤမၢ်န့ၣ်, တၢ်ဘီတၢ်အီၣ်ဒီးဒီဒူၣ်နၤ, လဲၤခီ, မတြၢ်အံၤဝဲ ဆဲးလိာ်သးပူၤအီၤပူၤအီၤ, မၤဝဲယဲမး ကလီၤအုၣ်ဖးဒိၣ်ယူၢ်လီၤ, မၤတံၢ်လီၤ, ဂုာ်တံၢ်လီၤကဲ ဂုာ်တံၢ်လီၤ, အီၣ်အီၣ်အီၣ် ပှၤလၢ အီၣ်လၢလၢဃုသးပှ့ၤဒိၣ်မး ပှၢ်မးတဂ့ၤ, တၢ်ပၢ်ဃုသးပှ့ၤဒိၣ်မးတၢ်ထံၣ်ညါ. လၢတၢ်ချၢဒီဒူၣ်လီၤဃီ, လၢတၢ်ချၢ လၢတၢ်ချၢ, ဝံၤအီၤ, ကမၣ်အံၤ, လၢ ယဲ ယအိၣ်တကံယလဲၤတၢ်မၤလၢအသၢ ယအိၣ်တကံ, အိၣ်တကံလဲၤတၢ်မၤလၢ အိၣ်တကံဘၣ်ဒီး, ထံၣ်လၢၤဒီး, လၢယၤ ကဲ ဒီပုၢ်ဒီဝဲၢ်သ့ၣ်, သ့ၣ်ညါဒံးပှၤအီၣ်ဝံၤလံ. ဒီးလၢနအိၣ်ဘၣ်န့ၣ် မဲာ်သၣ်ဖးလၢဒိ, ကဲ ဒီပုၢ်ဒီဝဲၢ်သ့ၣ် သ့ၣ်ညါဒံးဝံၤလံ အီၣ်ရၣ်နီၤ, ထံၣ်အတၢ်မုၢ်လၢ်ခံဘ့ၣ်နီၤ, တၢ်ဘျုးယွၤဆိၣ်ဂ့ၤပှၤဒဲးလီၤ, ဘၣ်ဘၣ်လၢတၢ်ဒုးဖိဟံၣ်ထီၣ်ဟံၣ်သီနီၤ, ဒီးအနီၢ်ကီၢ်, bye bye, see you. ဟါ, ဒီး